ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါယူၤထီၣ် 20 သီ 2022 ဒီးပကမၤလိသကိးလံာ်လွံၢ်မိၤၡ့အဆၢဒိၣ် 8 အဆၢဖိ 1 ပလၢ 26 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, နမ့ၢ်ကစၢ်လၢအဆိၣ်ဂ့ၤပှၤ အံးထွဲကွၢ်ထွဲပှၤ ပၢဆှၢပှၤဒီးပစံးဘျုးက့ၤနၤလီၤ. မုၢ်နံၤမုၢ်သီအဆၢကတီၢ်သ့ၣ်တဖၣ် နဟ့ၣ်ပှၤတၢ်ကူၣ်သ့တၢ်သးဖးလၢပကမၤလိဆိကမိၣ်နကလုၢ်နကထါဒီးတၢ်ဘျုးလီၤ. ကတီၢ်နၣ်ရံၣ် ပအိၣ်ကတဲာ်ကတီၤပသးလၢကစၢ်ယွၤအမဲာ်ညါ ပကထံၣ်ဘၣ်နလၤနကပီၤ နစိနကမီၤ နကလုၢ်နကထါ ဒီးနတၢ်ဖံးတၢ်မၤလီၤလးသ့ၣ်တဖၣ်လၢပှၤအံၣ်စရ့လးဖိသ့ၣ်တဖၣ်အသိးအကျါ ဒီးပပာ်စီဆှံပသးအါထီၣ် လၢကစၢ်ယွၤအဂီၢ်ကသ့ဒၣ်ဝဲ ဆိၣ်ဂ့ၤက့ၤပဝဲတဂၤဘၣ်တဂၤ ဟံၣ်ဖိဃီဖိဒူၣ်ထၢ ဒူသဝီတၢ်အိၣ်ဖှိၣ်ဖိ ဘၣ်လဲၤဘၣ်က့ၤ ဘၣ်ဖံးဘၣ်မၤ ဘၣ်အိၣ်ဘၣ်ဆိး သုးလီၢ်သုးကျဲ ကစၢ်ကွၢ်လီၤက့ၤပှၤ လၢတၢ်ကီတၢ်ခဲအကတီၢ် တၢ်မဲာ်ထံမဲာ်နိအကတီၢ် တၢ်ဃ့ၢ်မှံဟးဖျိးအကတီၢ် နကဲထီၣ်က့ၤကစၢ်လၢဒုးပျုၢ်ဒုးဖျဲးပှၤ အိးထီၣ်ထီပှၤလၢတၢ်ကီတၢ်ခဲခဲလၢာ်အံၤဒီး တၢ်သ့ၣ်တဖၣ်ခဲလၢာ်အပူၤန့ၣ် ကဟဲစိာ်န့ၢ်တၢ်ဆိၣ်ဂ့ၤဆိၣ်ဝါလၢပှဲၤကသ့ဒၣ်လဲာ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်လွံၢ်မိၤၡ့အဆၢဒိၣ် 5 အဆၢဒိၣ် 8 အဆၢဖိ 1 ပလၢ 26 တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ခ့ခါကျိာ်န့ၣ်န့ၣ် တၢ်ပာ်လီၤမ့ၣ်အူဒၢတဖၣ် ဒီးတၢ်မၤကဆှီဒီးပာ်စီဆှံထီၣ် ပှၤလ့ၤဝံဖိအံၤန့ၣ်လီၤ. Purifications of the Levites အံၤန့ၣ်လီၤ. ပမၤထါဒီးပစံးဝဲလၢမ့ၣ်အူလ့ၤဝံ ပာ်စီဆှံ ဒီးခီပညီမ့ၣ်အူဒၢစ့ၢ်ကီးန့ၣ်ဒီး နကဘၣ်မၤကဆှီထီၣ်က့ၤအီၤ နကဘၣ်ဒွဲၣ်ကပီၤက့ၤအီၤ ဒီးပှၤလ့ၤဝံဖိသ့ၣ်တဖၣ်စ့ၢ်ကီး နကဘၣ်ပာ်စီဆှံထီၣ်လၢကစၢ်ယွၤအဂီၢ် လၢယွၤအဂီၢ်ကပီၤထီၣ်လံ. မ့ၣ်အူလ့ၤဝံပာ်စီဆှံ လၢယွၤအဂီၢ်ကပီၤထီၣ်လံန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 1 ဒီး 2 လီၤ. အဆၢဖိ 1 ဒီး 2 န့ၣ်စံး, ဒီးယွၤကတိၤတၢ်စီၤမိၤၡ့ဒီးစံးဝဲဒၣ်, ကတိၤတၢ်ဒီးစီၤအၤဟရိၣ်ဒီးစံးဘၣ်အီၤ, တုၤနဒွဲၣ်ထီၣ်မ့ၣ်အူဒၢ ဒီးမ့ၣ်အူဒၢနွံဖျၢၣ်ဘၣ်ကပီၤထီၣ်သဃီဒီး မ့ၣ်အူဒၢမိၢ်ပှၢ်လီၤ. ခီပညီန့ၣ်န့ၣ် လၢဒဲစီဆှံပူၤန့ၣ် နဘၣ်ဒွဲၣ်ကပီၤထီၣ် အဝဲအံၤန့ၣ်န့ၣ် ဒီးလၢကစၢ်ယွၤတၢ်ဖံးတၢ်မၤ လၢပှၤအံၣ်စရ့လးဖိသ့ၣ်တဖၣ်အသိးအကျါ နဘၣ်ဃုထၢထီၣ် ပှၤလ့ၤဝံဖိသ့ၣ်တဖၣ် လၢဟီၣ်ခိၣ် ဒီးလၢပှၤအံၣ်စရ့လးဖိသ့ၣ်တဖၣ်အသိးအကျါန့ၣ်ဒီး အဝဲအံၤန့ၣ်န့ၣ် ပှၤကလုာ်တဖၣ်အကျါ လ့ၤဝံဖိသ့ၣ်တဖၣ်ဘၣ်တၢ်ဃုထၢထီၣ်အီၤ လၢဒဲစီဆှံပူၤဒုဒီး အခီပညီန့ၣ်န့ၣ် မ့ၣ်အူဒၢန့ၣ်န့ၣ် ဘၣ်ဒွဲၣ်ကပီၤထီၣ်ဝဲဒၣ်အံၤန့ၣ်လီၤ. အဆၢဖိ 1, 2 ဒီးအဆၢဖိ 5, 6, 7 န့ၣ်လီၤ. ဒီးယွၤကတိၤတၢ်စီၤမိၤၡ့ဒီးစံးဝဲဒၣ်, ဟံးန့ၢ်ပှၤလ့ၤဝံဖိလၢပှၤအံၣ်စရ့လးဖိကျါဒီးမၤကဆှီထီၣ်အီၤတက့ၢ်. ဒီးဒ်သိးနကမၤကဆှီထီၣ်အီၤဒီးနဘၣ်မၤအီၤဒ်အံၤ, ဖှံထံကဆှီလၢအလိၤ, ဒီးမိၢ်အလုၢ်အဆူၣ်လၢအညၣ်လိၤဒီဂၤညါ, ဒီးဆူၣ်ကူသိဒီးမၤကဆှီထီၣ်အသးတက့ၢ်. အခီပညီန့ၣ်န့ၣ် အဝဲန့ၣ်န့ၣ် ကဘၣ်မၤကဆှီထီၣ်ဝဲဒၣ် ပှၤလ့ၤဝံဖိသ့ၣ်တဖၣ်လၢအကမၤကစၢ်ယွၤအတၢ်ဖံးတၢ်မၤ, အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် တၢတမံၤန့ၣ် ဘၣ်မၤကပီၤထီၣ်ပတၢ်အိၣ်မူလီၤ. ပတၢ်အိၣ်မူန့ၣ် တဘျီဘျီန့ၣ် အိၣ်ဝဲဒၣ်လၢတၢ်ခံးတၢ်နၤပူၤဒီး ပသူၣ်ခံသးခံ, ပတၢ်ဆိကမိၣ်ခံး, ပတၢ်ထံၣ်ခံး, ပတၢ်နၢ်ဟူယဲန့ၣ်ခံးဝဲဒၣ်. အဃိသတး ပကဘၣ်မၤကပီၤထီၣ်က့ၤ အခီပညီ ပမ့ၣ်အူဒၢ ပတၢ်ကပီၤသ့ၣ်တဖၣ် ဒီးတၢ်ဃံးအမူးသ့ၣ်တဖၣ် သုတအိၣ်တဂ့ၤ, မ့ၣ်အူဒၢအပှံာ်, မ့ၣ်အူဒၢအဆၣ်, မ့ၣ်အူဒၢအထံသ့ၣ်တဖၣ် ကမ့ၢ်တၢ်လၢအဂ့ၤဝဲဒၣ်ခဲလၢာ်ခဲဆ့, ဒီးသုတမ့ၢ်ဒ်မးသဲအဆၢဒိၣ် 25 မုၣ်ကနီၤယဲၢ်ဂၤလၢအကူၣ်တၢ်တသ့ ဒီးအသိလၢာ်ဝဲအသိးန့ၣ်တဂ့ၤ. ဒီးခံမံၤတမံၤအံၤန့ၣ်န့ၣ် ပဘၣ်မၤကဆှီထီၣ်က့ၤပတၢ်အိၣ်မူ, အခီပညီန့ၣ် ပှၤအံၣ်စရ့လးဖိတၢ်အိၣ်မူဒ်အကဆှီထီၣ်က့ၤန့ၣ် ဘၣ်မၤကဆှီထီၣ်လၢထံန့ၣ်, ဘၣ်မၤကဆှီထီၣ်ဝဲလၢတၢ်ကူတၢ်သိးကဘၣ်စူၢ်က့ၤဝဲ, ဒီးဒ်န့ၣ်စးကဲန့ၣ်အိၣ် အဃိသတးန့ၣ် ကဘၣ်မၤကဆှီထီၣ်က့ၤ ပတၢ်အိၣ်မူအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် ဒွဲၣ်ကပီၤထီၣ်နမ့ၣ်အူ, နမ့ၣ်အူ ဒ်ယွၤမၤလိာ်ပာ်လီၤသုအံၤန့ၣ်လီၤ. အခီပညီန့ၣ် တၢ်လၢမ့ၣ်အူဒၢ လၢအဝဲအံၤန့ၣ်န့ၣ် ဘၣ်တၢ်မၤကဆှီထီၣ် မ့ၢ်မ့ၣ်အူဒၢအိၣ်လၢယွၤအဒဲစီဆှံပူၤ, အိၣ်ဝဲဒၣ်လၢမ့ၣ်အူဒၢအထူၣ် ဒီးပှၤပာ်လၢမ့ၣ်အူဒၢအလီၢ်, အခီပညီ ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ တၢ်လၢပှၤဒွဲၣ်ထီၣ်မ့ၣ်အူဒၢန့ၣ်န့ၣ် ပှၤတပာ်လၢနးအဖီလာ်ဘၣ်, ပှၤပာ်လၢဒၣ်တၢ်အိၣ်ဖှိၣ်အလီၢ် ဒ်သိးဒီးပှၤကထံၣ်အီၤ ကပီၤထီၣ်န့ၢ်တၢ်လၢပှၤဂီၢ်မုၢ်ခဲလၢာ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိတၢ ဒွဲၣ်ကပီၤထီၣ်နမ့ၣ်အူ ဒ်ယွၤပာ်လီၤ မၤလိာ်ပာ်လီၤသုအံၤန့ၣ်လီၤ. အဆၢဖိ 1 ပတုၤလၢ 4 လီၤ. အဆၢဖိ 10 ဒီးပဖးဝံၤန့ၣ် အဆၢဖိ 3, 4 န့ၣ် စီၤအၤဟရိၣ်မၤဝဲဒ်န့ၣ်လီၤ. ဒီးဒွဲၣ်ထီၣ်မ့ၣ်အူဒၢသဃီ ဒီးမ့ၣ်အူဒၢမိၢ်ပှၢ် ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးမ့ၣ်အူဒၢမိၢ်ပှၢ်န့ၣ် မ့ၢ်ထူပိာ်အသး လီၤပၢၢ်လၢအဘိ, ပၢၢ်လၢအဖီ, မ့ၢ်တၢ်ပိာ်အသးလီၤ. ဒ်တၢ်အဒိအတဲာ်လၢယွၤမၤလိာ်စီၤမိၤၡ့အသိးန့ၣ် မၤမ့ၣ်အူဒၢမိၢ်ပှၢ်အသိးန့ၣ်လီၤ. အဃိသတးန့ၣ်န့ၣ်ဒီး မ့ၣ်အူဒၢဘၣ်ပိာ်အသးအိၣ်ဒီး အခီပညီတၢ်လုၢ်တၢ်ပှ့ၤထူလၢကကပီၤထီၣ်ဝဲ, ပဘၣ်ပိာ်ပတၢ်အိၣ်မူ ဒီးတၢ်လၢအလုၢ်ဒိၣ်ပှ့ၤဒိၣ်, ဒီးပဘၣ်ဒွဲၣ်ကပီၤထီၣ်အီၤ ဒီးလၢဒဲစီဆှံအပူၤန့ၣ်န့ၣ် ဘၣ်ကပီၤထီၣ်လၢမုၢ်ဟါ ပတုၤလၢမုၢ်ဆ့ၣ်ဝါအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. ပဘၣ်မၤကပီၤထီၣ်ပတၢ်အိၣ်မူ အကျိၤအကျဲသ့ၣ်တဖၣ်ခဲလၢာ်ခဲဆ့ဒီး ပဘၣ်အိၣ်လၢ အခီပညီမ့ၣ်အူဒၢအလီၢ်, ဒီးပဘၣ်ကပီၤထီၣ်လီၤ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ် သုမ့ၢ်ဟီၣ်ခိၣ်အတၢ်ကပီၤလီၤ. ဝ့ၢ်တဝ့ၢ်အိၣ်လၢကစၢၢ်ဒီခိၣ်န့ၣ် နမ့ၢ်အိၣ်လၢနလီၢ်ဒၣ်နဲန့ၣ် နအိၣ်သဒၢတသ့ဘၣ်. နမ့ၢ်အိၣ်လၢတၢ်ကပီၤစ့ၢ်ကီးန့ၣ် နအိၣ်သဒၢတသ့ဘၣ်, ပှၤထံၣ်အီၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မၤစီဆှံထီၣ်က့ၤနသး, နမ့ၢ်ပှၤဃုထၢသတး, အခီပညီန့ၣ်န့ၣ် လၢညါခီန့ၣ် ကစၢ်ယွၤဃုထၢဒၣ် တၢ်အဝဲၢ်ကိသ့ၣ်တဖၣ် လၢပှၤအံၣ်စရ့လးဖိ 12 ဒူၣ်အကျါ ဒဲးလၢခံဂၤန့ၣ် ကစၢ်ယွၤဃုထၢက့ၤထဲပှၤတဒူၣ်ဧိၤ လၢအမ့ၢ်ပှၤလ့ၤဝံဖိ ဒ်အမ့ၢ်ယွၤပှၤဃုထၢလီၤ. အဃိသတးန့ၣ် ကဘၣ်မၤစီဆှံထီၣ်က့ၤအသး, နမ့ၢ်ပှၤဃုထၢသတးအံၤန့ၣ်လီၤ. အဆၢဖိ 55 ပတုၤလၢအဆၢဖိ 22 လီၤ. အဆၢဖိ 5, 6, 7 န့ၣ် ဖိမုၣ်ကပဖးဝံၤ အဝဲအံၤန့ၣ်န့ၣ် ဒ်သိးနကမၤဆီထီၣ်လၢနဘၣ်မၤအီၤဒ်အံၤ, ဖှံထံကဆှီလၢအလိၤ, ဒီးမ်အလူၤအဆူၣ်လၢအညၣ်လိၤဒီဂၤညါ, ဒီးဆူၣ်အကူအသိး, ဒီးမၤကဆှီထီၣ်အသးတက့ၢ်. ဒီးဟံးန့ၢ်ဝီၤဖံးဖိတဒု, ဒီးအတၢ်မၤဘူၣ်အကိာ်ကိးကမူၣ်, ဃါဃုာ်အသးဒီးသိတက့ၢ်. ဒီးနဘၣ်ဟံးန့ၢ်ဝီၤဖံးဖိခံဒုလၢတၢ်လုၢ်တၢ်ဒဲးဘးအဂီၢ်လီၤ. အဆၢဖိ 9 န့ၣ် တဘၣ်ဟဲစိာ်ပှၤလ့ၤဝံဖိဆူတၢ်အိၣ်ဖှိၣ်ဒဲအမဲာ်ညါ, ဒီးဒုးအိၣ်ဖှိၣ်ပှၤအံၣ်စရ့လးဖိတၢ်အိၣ်ဖှိၣ်ခဲလၢာ်လီၤ. အဆၢဖိ 10 ဒီးနဘၣ်ပာ်ပှၤလ့ၤဝံဖိလၢယွၤအမဲာ်ညါ, ဒီးပှၤအံၣ်စရ့လးဖိဘၣ်ပာ်အစုလၢပှၤလ့ၤဝံဖိအလိၤလီၤ. အခီပညီ representative န့ၣ်လီၤ. အဝဲ ကမျၢၢ်အကူၣ်စါယဲန့ၣ် အဝဲကဘၣ်ဟဲပာ်အစုလၢပှၤလ့ၤဝံဖိသ့ၣ်တဖၣ်အလိၤလီၤ. ဒီးစီၤယိၤဟၣ် စီၤအၤဟရိၣ်ဘၣ်ဝၢ်ပှၤဂုာ်လုၢ်ဖိလၢယွၤအမဲာ်ညါ, အခီပညီန့ၣ် ဘၣ်ပာ်စီဆှံထီၣ်လၢယွၤအမဲာ်ညါ. အဆၢဖိ 12 န့ၣ် ပှၤလ့ၤဝံဖိပာ်ပာ်အစုလၢဝီၤဖံး, ပှၤလ့ၤဝံဖိန့ၣ်န့ၣ် လၢဝီၤဖံးဖးအခိၣ်တဖၣ်, ဒီးနဘၣ်လုၢ်ယွၤလၢတဒုလၢတၢ်လုၢ်တၢ်ဒဲးဘးအဂီၢ်, တဒုလၢတၢ်လုၢ်မ့ၣ်အူအဂီၢ် ဒ်သိး အခီပညီန့ၣ် ကဘၣ်မၤဝဲဒၣ်လၢ ပှၤလ့ၤဝံဖိအတၢ်ကမၣ်ကဘၣ်တၢ်ပာ် တၢ်ပျၢ်ဖျဲးအဂီၢ်လီၤ. အဆၢဖိ 13 ဒီးနဘၣ်ပာ်ပှၤလ့ၤဝံဖိလၢစီၤအၤဟရိၣ်အမဲာ်ညါ, ဒီးလၢဖိခွါတဖၣ်အမဲာ်ညါ, ဒီးဝၤအီၤလၢတၢ်ဝၤလၢယွၤအဂီၢ်လီၤ. ဒီးနဘၣ်နီၤဖးပှၤလ့ၤဝံဖိလၢပှၤအံၣ်စရ့လးဖိအကျါ, ဒီးပှၤလ့ၤဝံဖိကကဲထီၣ်ယတၢ်လီၤ. အခီပညီန့ၣ် လီၤလီၤဆီဆီလၢပှၤအံၣ်စရ့လးဖိအကျါန့ၣ် နဘၣ်တၢ်ဃုထၢနၤ ဒ်ပှၤတကလုာ်အသိးန့ၣ်လီၤ. ဒီးလၢခံန့ၣ် အဝဲသ့ၣ်တဖၣ်န့ၣ် အထံအကီၢ်တအိၣ်ဘၣ်, အလီၢ် သးသးမးမး လီၤလီၤဆီဆီလၢကအိၣ်လၢတတီၤတီၤပူၤတအိၣ်ဘၣ်, အဝဲသ့ၣ်တဖၣ်န့ၣ် ဘၣ်လဲၤအိၣ်ဝဲဒၣ် လၢ ပှၤ 11 ဒူၣ်သ့ၣ်တဖၣ်အသိးအကျါမး ဝ့ၢ်တနီၤနီၤန့ၣ် အဝဲန့ၣ်န့ၣ် ဘၣ်တၢ်ဟ့ၣ်အီၤလၢပှၤလ့ၤဝံဖိသ့ၣ်တဖၣ်အဂီၢ်ဒီး အဝဲသ့ၣ်တဖၣ်န့ၣ် ဘၣ်လဲၤအိၣ်ဝဲဖဲန့ၣ်န့ၣ်လီၤ. ဒီးနဘၣ်ပာ်ကဆီထီၣ်တၢ်ဝၢ်လီၤ. အဆၢဖိ 16 န့ၣ် အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဘၣ်တၢ်ဟ့ၣ်လီၤသပှၢ်တၢၢ်လၢယၤလၢပှၤအံၣ်စရ့လးဖိအကျါ, လၢပှၤလၢအအိးထီၣ်ပှၤဒၢလီၢ်ခဲလၢာ်အလီၢ်, ဒီးဟံးန့ၢ်လံအီၤလၢယဂီၢ်, လၢကယဲၢ်ပှၤဝ့ၢ်ကိလၢအံၣ်စရ့လးဖိအကျါအလီၢ်လံ. အဂ့ၢ်ဒ်အံၤ, ကယဲၢ်တၢ်အဝဲၢ်ကိလၢအံၣ်စရ့လးဖိအကျါ ပှၤကညီမ့ၢ်ဂ့ၤ ဆၣ်ဖိကီၢ်ဖိမ့ၢ်ဂ့ၤ မ့ၢ်ယတၢ်လီၤ. မုၢ်တနံၤလၢယကျီသံကွံာ် ခီပညီန့ၣ် တၢ်ဝ့ၢ်ကိန့ၣ်မ့ၢ်ကစၢ်ယွၤအတၢ်ခဲလၢာ်ခဲဆ့ ဘၣ်ဆၣ်က့န့ၣ် ဖဲကစၢ်ယွၤကျီကွံာ်တၢ်ဝ့ၢ်ကိလၢအဲၤကူပတူးအပူၤန့ၣ် ယပာ်စီဆှံအီၤလၢသုဂီၢ်လီၤ. အခီပညီန့ၣ်န့ၣ်ဒီး ဖဲကစၢ်ယွၤကျီကွံာ်ဖိဝ့ၢ်ကိတဖၣ်န့ၣ် အခဲအံၤန့ၣ်န့ၣ် ပှၤလ့ၤဝံဖိတဖၣ်န့ၣ် ကဲထီၣ်က့ၤပှၤစီဆှံ, ကစၢ်ယွၤဃုထၢထီၣ်က့ၤ ပှၤဝံဖိသ့ၣ်တဖၣ်လၢပှၤအံၣ်စရ့လးဖိအကျါ, ဒီးတမ့ၢ်လၢဘၣ်တၢ်အဝဲၢ်ကိဘၣ်လီၤ. အဆၢဖိ 18 န့ၣ် ယဟံးန့ၢ်လံပှၤအံၣ်စရ့လးဖိလၢတၢ်ဝဲၢ်ကိလၢပှၤအံၣ်စရ့လးဖိအကျါခဲလၢာ်အဂီၢ်လံ, ဒီးယဟ့ၣ်လီၤလံပှၤလ့ၤဝံဖိလၢတၢ်ဟ့ၣ်လၢစီၤအၤဟရိၣ်လၢအဖိခွါတဖၣ် လၢပှၤအံၣ်စရ့လးဖိအကျါ, အဝဲအဃိသတး အဆၢဖိ 25 ဒီးစီၤမိၤၡ့ဒီးစီၤအၤဟရိၣ်ဒီးကယဲၢ်ပှၤအံၣ်စရ့လးဖိတၢ်အိၣ်ဖှိၣ်န့ၣ် မၤပှၤလ့ၤဝံဖိဒ်ကယဲၢ်တၢ်လၢယွၤမၤလိာ်စီၤမိၤၡ့လၢပှၤလ့ၤဝံဖိအဂ့ၢ်အကျိၤအသိးန့ၣ်လီၤ. ဒီးပှၤအံၣ်စရ့လးဖိမၤအီၤဒ်န့ၣ်လီၤ. ဒီးပှၤလ့ၤဝံဖိမၤကဆှီထီၣ်အသးဆူၣ်ကူအသိးန့ၣ်လီၤ. အခီပညီန့ၣ်န့ၣ် တၢ်မၤကဆှီထီၣ်အသးအလုၢ်အလၢ်န့ၣ် ဘၣ်တၢ်ဆူၣ်ကူအသိး, အခီပညီဘၣ်ဖှံအီၤလၢထံလီၤ. အခီပညီန့ၣ် ကဘၣ်မၤကဆှီထီၣ်က့ၤအဂီၢ်န့ၣ်န့ၣ် အဃိသတးန့ၣ်ဒီး တၢ်လၢအကမၤကဆှီထီၣ်က့ၤပှၤ, ထံန့ၣ်န့ၣ် ဘၣ်တၢ်ဒိလီၤဒ်အမ့ၢ်ယွၤအသးစီဆှံ လၢအကမၤကဆှီထီၣ်က့ၤပှၤ, ဒီးမ်အလုၢ်အခၣ်ဆူၣ် ကစၢ်ယွၤအကလုၢ်ကထါန့ၣ်န့ၣ် မ့ၢ်ဝဲဒၣ် အခီပညီန့ၣ်န့ၣ် ဒီတဘ့ၣ် လၢအကနၣ်အိၣ်ခံခီ ဒီးလၢအဆဲးဖျိတၢ်, အဝဲကမၤကဆှီထီၣ်က့ၤဒီးကလူကွံာ်တၢ်အဆူၣ်သ့ၣ်တဖၣ်, ကဘၣ်ဆူၣ်ကူအသိး တၢ်အိၣ်မူသကဲးပဝးအလုၢ်အလၢ်သ့ၣ်တဖၣ်လၢအတဂ့ၤ, ဒီးကဘၣ်မၤကဆှီထီၣ်က့ၤအသးဆံးယၤန့ၣ်န့ၣ်ဒီး အတၢ်ဆိကမိၣ်ဆိကမးသ့ၣ်တဖၣ် အကျိၤအကျဲခဲလၢာ်ခဲဆ့န့ၣ် ကဘၣ်မၤကဆှီထီၣ်က့ၤအသးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် နတၢ်မၤအိၣ်ဒီးကတီၢ် တချုးလီၤနုာ်မၤနီၢ်ကီၢ်, အခီပညီ တၢ်လၢနတၢ်အိၣ်မူန့ၣ် အိၣ်ဒီးအကတီၢ်လီၤ. နအိၣ်ဒီးဖိသၣ်အကတီၢ်, နအိၣ်ဒီးသးစၢ်အကတီၢ်, နအိၣ်ဒီးသးပှၢ်အကတီၢ်, ဒီးပတုၤဆူ မံတူာ်, မှံတူာ်, သူၣ်က့သးပှၢ် မှံတူာ်ပှၢ်တီၤအကတီၢ်န့ၣ်လီၤ. အဃိသတးန့ၣ် နအိၣ်ဒီး နတၢ်မၤအိၣ်ဒီးကတီၢ် တချုးလီၤနုာ်မၤနီၢ်ကီၢ်, ပဖိပလံၤစဲန့ၣ် ဖဲအသးစၢ်အခါန့ၣ် လိာ်ကွဲနီၢ်ကီၢ်လီၤ. အခီပညီတဘျီတခီၣ် ကီၢ်မ့ၢ်အီၣ်ထံဒၣ်လဲာ် တသ့ၣ်ညါ, မ့ၢ်အီၣ်မ့ၢ်အီၣ်ထံဒၣ် က့အီၣ်တၢ်မီကိၣ်ဖိလီၤ. အကတီၢ်လၢ ကဘၣ်ဟူးဘၣ်ဂဲၤ ကဘၣ်လိာ်ခိၣ်လိာ်ကွဲဒီး အကတီၢ်ဝဲန့ၣ်မၤနီၢ် သးစၢ်အကတီၢ်ဒီး ဒ်သးစၢ်အလုၢ်အလၢ်အသိးန့ၣ်ဒီးမၤနီၢ်ကီၢ်လီၤ. အဃိသတးန့ၣ် နအိၣ်ဒီးတၢ်အိၣ်မူအကတီၢ်ဒီးတချုးလီၤနုာ်အဝဲန့ၣ် နဘၣ်မၤနီၢ်ကီၢ်အံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤအတၢ်ဖံးတၢ်မၤ ပှၤလ့ၤဝံဖိသ့ၣ်တဖၣ်စ့ၢ်ကီးအိၣ်ဒီး အနံၣ်အလါအဆၢကတီၢ် လၢကမၤကစၢ်ယွၤအတၢ်မၤဒီးတချုးလၢအမုၢ်လီၤနုာ်န့ၣ်လီၤ. တုၤလၢနသးအနံၣ်အလါပှဲၤထီၣ်ဖဲနဘၣ်မၤဖံးမၤမၤအကတီၢ်န့ၣ် ဘၣ်မၤအီၤလၢာ်ဂံၢ်လၢာ်ဘါအံၤန့ၣ်လီၤ. အဆၢဖိ 23 ပတုၤလၢ 26 လီၤ. ယွၤကတိၤတၢ်စီၤမိၤၡ့ဒီးစံးဝဲဒၣ်, တၢ်အံၤတမံၤဘၣ်ဃးဒီးပှၤလ့ၤဝံဖိ လၢအသးပှၢ် 25 နံၣ်ဒီးအါန့ၢ်အန့ၣ် ဘၣ်လဲၤနုာ်လၢတၢ်သုးမုၢ်အတၢ်မၤအကျါ ဒ်သိးအကမၤတၢ်အိၣ်ဖှိၣ်ဒဲအတၢ်မၤလီၤ. ဒီးတုၤအသးပှဲၤထီၣ် အသးပှၢ်ပှဲၤထီၣ်အနံၣ် 50 ဒီးဘၣ်ဟဲက့ၤကဒါက့ၤ လၢတၢ်သုးမုၢ်အတၢ်မၤလီၤ. ဒီးတမၤလၢၤဘၣ်ဝဲဘၣ်. ဒီးကဘၣ်မၤတၢ်ခ့တၢ်ပှၤအတၢ်မၤ ဒီးအဒီပုၢ်ဝဲၢ်လၢတၢ်အိၣ်ဖှိၣ်ဒဲပူၤ ဒ်သိးကွၢ်တၢ်ကွၢ်, ဒီးတမၤလၢၤဘၣ်တၢ်အကုၢ်အပှၤအတၢ်မၤဘၣ်. နဘၣ်မၤပှၤလ့ၤဝံဖိအတၢ်ကွၢ်, ပှၤလ့ၤဝံဖိလၢအတၢ်ကွၢ်အဂ့ၢ်အကျိၤဒ်န့ၣ်အသိးလီၤ. အဃိသတးန့ၣ်ဒီး တၢ်အိၣ်မူန့ၣ်အိၣ်ဒီးအဆၢကတီၢ် ဒီးအိၣ်ဒီးအပတီၢ်ဒီးအိၣ်ဒီးတၢ်ဖံးတၢ်မၤအပတီၢ်သ့ၣ်တဖၣ် ဒ်ကစၢ်ယွၤပာ်လီၤပှၤအသိးန့ၣ် ပကဘၣ်မၤဝဲလီၤ. အဝဲဒ်ဒီး ပှၤလ့ၤဝံဖိသ့ၣ်တဖၣ်အဂီၢ်အတၢ်မၤဒီးအကတီၢ်သ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, တၢ်အိၣ်မူန့ၣ်ကဘၣ်စီဆှံဒီးကဘၣ်ကပီၤလၢကစၢ်ယွၤအဂီၢ်တဘိယူၢ်ဃီလီၤ. လၢတၢ်န့ၣ်အဃိသတးဒီး ဒ်နမၤစီဆှံ ပှၤအံၣ်စရ့လးဖိသ့ၣ်တဖၣ် လၢကဘၣ်ဆူၣ်အကူအသိး ကဘၣ်ဖှံအီၤလၢထံ ဒီးကဘၣ်လူၤကွံာ်တၢ် ဒီးကဘၣ်ပာ်စီဆှံထီၣ်အသးအသိးန့ၣ် ကစၢ်ဧၢ, မၤစီဆှံထီၣ်က့ၤပှၤတကလုာ်အံၤ လၢထံကီၢ်တဘ့ၣ်အံၤအဂီၢ် လၢဘီမုၢ်တၢ်သးခုကစီၣ်အဂီၢ် လၢတၢ်အိၣ်မူ အကျိၤအကျဲခဲလၢာ် ကဘၣ်လီၢ်ဘၣ်စးအဂီၢ် တၢ်ဖံးတၢ်မၤ ကဘၣ်လီၢ်ဘၣ်စး တၢ်ပၢတၢ်ဆှၢ ကဘၣ်လီၢ်ဘၣ်စး တၢ်ရ့လိာ်မုာ်လိာ် တၢ်လဲၤထီၣ်လဲၤထီကိးအဂီၢ် ကစၢ်ယွၤဧၢ, မၤစီဆှံထီၣ်က့ၤ ပပှၤကညီတကလုာ် ပှၤခရံာ်ဖိ ဒီးပဒူပသဝီပတၢ်အိၣ်ဖှိၣ်သ့ၣ်တဖၣ် ဒီးပကအိၣ်မူကဲထီၣ်တၢ်ဘျုးတၢ်ဖှိၣ် လၢတၢ်တီတၢ်လိၤတၢ်စီတၢ်ဆှံအဂီၢ်ကသ့ ဒီးဆိၣ်ဂ့ၤက့ၤတၢ်အၢတၢ်သီတၢ်ခံးတၢ်နၤ တၢ်သူၣ်လီၤသးဝံၣ် တၢ်တတီတလိၤသ့ၣ်တဖၣ်ခဲလၢာ်ခဲဆ့ ကဒံကွံာ်ဒံဖျိးဝဲဒၣ် လၢယွၤအဘျုး ယွၤအစိကမီၤ ယွၤအတၢ်ဆိၣ်ဂ့ၤဆိၣ်ဝါအဃိကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယ